ဂီၤလၢအဂ့ၤ ပုၢ်ဖိဝဲၢ်ဖိသ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ် တၢ်ကစီၣ်ခံခါတခါလၢတဂီၤညါအံၤ ယဟံးန့ၢ်ဝဲဒၣ်လၢ Thairath Online တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်အခိၣ်တီ ကကအံၤ တဲဝဲဒၣ်လၢ เกาหลีใต้เผย เกาหลีเหนือส่งทหารช่าง 5,000 นาย ไปรัสเซียแล้ว အဝဲန့ၣ်မ့ၢ်တၢ်ကစီၣ်အခိၣ်တီ အဝဲဒၣ် South Korea ပာ်ဖျါထီၣ်ဝဲဒၣ် လၢ North Korea န့ၣ် ဆှၢဃီၤဝဲဒၣ်အသုးအဂၤ 5,000 လဲၤဝဲဒၣ်လၢ Russia အကီၢ် သုးအဂၤ 5,000 အံၤန့ၣ် ယိၤကိးဝဲဒၣ်လၢ ทหารช่าง မ့ၢ်ဝဲဒၣ်သုးလၢအဘှီတၢ်သ့ၣ်တဖၣ် ခီပညီဘှီဂ့ၤထီၣ်ဟံၣ် ဘှီဂ့ၤထီၣ်ဃီ ဘှီဂ့ၤထီၣ်တၢၢ် သုးလၢအိၣ်ဒီးအတၢ်သ့တၢ်ဘၣ်လၢတၢ်စုသ့ဒ်အံၤသ့ၣ်တဖၣ်အဂၤ 5,000 န့ၣ်လီၤ. ပှၤဒၣ်လၢ Kim Jong Un ဒုး ပမ့ၢ်တဲလိၤလိၤပှၤဝဲအံၤ ပှၤမၤမုာ်အသးမ့ၢ်သ့န့ၣ်ဒုး အဝဲအဲၣ်ပှၤလၢာ်သးက့လီၤ. အဃိသတးဒီးန့ၣ် ပထံၣ်ဘၣ်လၢ အဝဲ Putin မၤမုာ်အသးသ့န့ၣ် ကွၢ် တၢ်ဒုးတဘျီညါအံၤလၢအဝဲဒုးဝဲဒၣ်ဒီး Ukraine န့ၣ် Russia ဒုးဝဲဒၣ်ဒီး Ukraine န့ၣ် Kim Jong Un ဆှၢဃီၤသုးဒီယုၢ်လီၤ. တကးဒံးဘၣ်ဆှၢစၢၤဝဲဒၣ်ကျိချံပှၤသၣ်သ့ၣ်တဖၣ်ဒီဒူၣ်ဒီထၢလီၤ. အအံၤန့ၣ် ထံၣ်ညါဝဲဒၣ်လၢ Russia အကီၢ်လီၤပှီၢ်လၢ Ukraine လဲၤစုးထီၣ်တၢ်လီၢ်ဟးဂူာ်ဟးဂီၤန့ၣ် ဆှၢဃီၤဝဲဒၣ်သုးဂၤ 5,000 လၢကလဲၤဘှီစၢၤဝဲဒၣ် တၢ်သူၣ်ထီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 5 11 2025 ဂီၤခီ 4 နၣ်ရံၣ် 39 ပနံးဖဲအပူၤကွံာ်အံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အမံၤလၢ Lee Sung Keun အဝဲမ့ၢ်ဝဲဒၣ် South Korea အဘျီၣ်ကရူၢ်တဂၤ ပာ်ဖျါထီၣ်ဝဲဒၣ်ဖဲမဟါတနံၤ အဝဲတဲဝဲဒၣ်ကကအံၤ ပဒိးန့ၢ်ဘၣ် တၢ်ကစီၣ်လၢအဝဲ South Korea အတၢ်ကစီၣ်သ့ၣ်တဖၣ်န့ၣ်ဒီး ပာ်ဖှိၣ်ဒုးသ့ၣ်ညါပဝဲဒၣ်သ့ၣ်တဖၣ် ခါခါအံၤ ပသ့ၣ်ညါဘၣ်လၢ North Korea န့ၣ် ဆှၢဃီၤဃီၤဒီးဝဲဒၣ်အသုးအဂၤ 5,000 မ့ၢ်ဝဲဒၣ်သုးလၢကသူၣ်ထီၣ်ဘှီထီၣ်ဝဲဒၣ်တၢ် လဲၤဝဲဒၣ်လၢ Russia ကီၢ်လၢလါခွံဘ့ၣ်တဘ့ၣ် လၢအပူၤကွံာ်လံ တဲဝဲ လဲၤဝဲဒၣ်ဒ်သိးဒီးကဘှီထီၣ်က့ၤဝဲဒၣ်တၢ်လီၤမုၢ်လီၤပှီၢ်လၢ Russia အကီၢ်သ့ၣ်တဖၣ်န့ၣ်လီၤ. ဒီးတၢ်ဟးဂီၤဒုးဂီၢ်မုၢ်ဂီၢ်ပၤတၢ်ဃီတၢ်တခါန့ၣ် ဒ်သိးဒီးပသ့ၣ်ညါန့ၣ် တၢ်နခးပှၤပှၤခးနၤက့ၤ ဒီးတၢ်ပှၤပှၤဒုးဟးဂီၤဘျ့က့ၤဒီး အဃိသတးဒီးန့ၣ်ဒုး ပှၤယါကဒါက့ၤနၤဒုး နတၢ်ကဘၣ်ဟးဂီၤတၢ်ဃီက့ၤလီၤ. တၢ်တမ့ၢ်ပှၤခးနၤဒီးပဲပိၢ်ထုးထုးထုးတမ့ၢ်ဒီး နခးပှၤဒီးကျိဖးဒိၣ်ဒီး ပှၤခးနၤဒီးကျိဖးဒိၣ်က့ၤ အဃိသတးဒီးန့ၣ်ဒုး ကဘၣ်ဟးဂီၤတၢ်ဃီ တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်လၢပှၤလၢအပာ်ဖျါထီၣ်တၢ်တဂၤန့ၣ်ဒီး တဲဝဲဒၣ်လၢပထံၣ်ဘၣ် လၢ South Korea ဝံသးစူၤလၢ North Korea အတၢ်ဟူးတၢ်ဂဲၤန့ၣ် သိၣ်လိဝဲဒၣ်ပှၤသုးဖိလၢတချုးလဲၤလၢ Russia ကီၢ်သ့ၣ်တဖၣ်ဘၣ်န့ၣ် သိၣ်လိဝဲဒၣ်လၢကဘၣ်ဘှီထီၣ်တၢ်ကလဲၤကလဲၤ ဟ့ၣ်ဝဲဒၣ်တၢ်သိၣ်လိနဲၣ်ဒိးသ့ၣ်တဖၣ်မိၢ်မိၢ်နီၢ်နီၢ်တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢအပူၤကွံာ်န့ၣ် ပထံၣ်ဘၣ်လၢ ဝဲ North Korea အသုးန့ၣ် လၢအလဲၤအိၣ်ဝဲဒၣ် တီတီၢ်ဝဲဒၣ် Russia အကီၢ်ဆၢန့ၣ် လဲၤအိၣ်ခိးပာ်စၢၤတၢ်အဂၤ 10,000 လံ တဲဝဲဒၣ်. အဃိသတးဒီးန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ကကအံၤ ပမ့ၢ်ဘၣ်ကွၢ်ကဒါက့ၤလၢအပူၤကွံာ်ဖဲမဟါတနံၤန့ၣ် တဲဝဲဒၣ် North Korea န့ၣ် ဆှၢဃီၤဝဲဒၣ်အသုးလၢကလဲၤဒုးစၢၤဝဲဒၣ် Putin အတၢ် လဲၤဒုးစၢၤဝဲဒၣ် Russia အတၢ်န့ၣ် တၢ်တဘျီန့ၣ်ဒီး အဝဲလဲၤပျၢ်လီၤဝဲဒၣ် အသုးန့ၣ်လၢတၢ်လီၢ်ပကိးဝဲဒၣ်လၢ Kursk တၢ်လီၢ်တတီၤဃီလၢ Ukraine လဲၤနုာ်လီၤပၢဝဲဒၣ် Russia အတၢ်န့ၣ် ဖဲတၢ်တဘျီန့ၣ်ဒီး တၢ်ဒုးစးထီၣ်ဝဲဒၣ် သီသီခါန့ၣ် တဲဝဲဒၣ် North Korea တၢ်လဲၤခီဖျိလၢတၢ်ဒုးနီၢ်ကီၢ်တအိၣ်ဘၣ် တဲလီၤပဲဖဲန့ၣ်တစှၤန့ၣ်အဂၤ 600 ဘၣ် တဲဝဲဒၣ် ဒီး အဝဲန့ၣ်ဒွးဘၣ်ယၤ ဒီးဘၣ်ဒိဖဲတၢ်တဝီန့ၣ် တဲဝဲတစှၤလၢအဂၤလၢအကထိညါ တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ် ဒီးတၢ်ကစီၣ်တခါန့ၣ် ကွဲးထီၣ်လၢကဲဆိးဘၣ် တဲကဒီးဝဲဒၣ် ဆူမဲာ်ညါတစဲးကဒီး တဲဝဲဒၣ် တၢ်လၢ North Korea န့ၣ် ဘၣ်မနုၤအဃိသတးလဲၣ် အဝဲ ဘၣ်ဆှၢဃီၤဝဲဒၣ်တၢ်ဖံးစၢၤမၤစၢၤလၢသုးဂံၢ်ဘါလၢကျိချံပှၤသၣ်သ့ၣ်တဖၣ် လၢအဝဲ Russia အကီၢ်လဲၣ်န့ၣ် တၢ်ကစီၣ်န့ၣ် တဲဝဲဒၣ်ကကအံၤ တဲဝဲဒၣ်လၢ Russia န့ၣ် အဝဲမၤစၢၤစ့ၢ်ကီးဝဲဒၣ် North Korea န့ၣ် လၢကျိၣ်လၢစ့တကပၤ မၤစၢၤဝဲဒၣ်လၢ technology လၢသုးတၢ်လဲၤထီၣ်လဲၤထီတကပၤ ဝံၤဘျီန့ၣ်ဒီး မၤစၢၤစ့ၢ်ကီးဝဲဒၣ် North Korea န့ၣ် လၢတၢ်အီၣ်တၢ်အီ ပှၤသုးဖိအတၢ်အီၣ်သ့ၣ်တဖၣ် ဒ်သိးဒီးကကွၢ်ထွဲဝဲဒၣ် အသုးလၢအိၣ်ဂီၢ်မုၢ်ဂီၢ်ပၤအံၤန့ၣ် ပှၤန့ၣ်အကီၢ်တလဲဘၣ်နာ်က့ ပှၤအသုးရၣ်မး တၢ်လၢအဝဲ North Korea န့ၣ် ဝံၤဘျီန့ၣ်ဒီး မၤစၢၤစ့ၢ်ကီးဝဲဒၣ်ဘၣ်ဃးဒီး သိသ့ၣ်တဖၣ် လၢကသူဝဲဒၣ်လၢအထံလီၢ်ကီၢ်ပူၤအဂီၢ် အဝဲအံၤန့ၣ်မ့ၢ်ဝဲဒၣ် Russia အတၢ်မၤဘျုးကဒါက့ၤဝဲဒၣ် North Korea လၢဆှၢဃီၤစၢၤဝဲဒၣ် အသုးလၢလဲၤဒုးစၢၤဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢ North Korea အကီၢ်န့ၣ်ဒီး ဘၣ်တၢ် boycott ဘၣ်တၢ် sanction ဝဲဒၣ်လၢကီၢ်မုၢ်နုာ်သ့ၣ်တဖၣ် လၢတဘၣ်ရ့ဒီးအီၤဘၣ် တဘၣ်မၤလဲၤမၤကၤဒီးအီၤဘၣ်. အဃိသတးဒီးန့ၣ်ဒီး North Korea အကီၢ်န့ၣ် ဘၣ်သဂၢၢ်ဝဲဒၣ်ဒီး မုၢ်ကျိၤဝဲၤကွာ် အတၢ်လီၤဆံးလီၤစှၤအါအါဂီၢ်ဂီၢ်လီၤ. ဟဲသးခီဖျိလၢအဝဲမၤဝဲဒၣ်ဒီးအ nuclear တခါန့ၣ် ကီၢ်မုၢ်နုာ်သ့ၣ်တဖၣ်န့ၣ် boycott အသုဝဲသ့ၣ်တဖၣ် အဃိသတးဒီးန့ၣ် အကီၢ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ ခီဖျိလၢ Russia တၢ်မၤစၢၤဒ်အံၤအဃိန့ၣ် တဲဝဲဒၣ်လၢ North Korea န့ၣ် အိၣ်မူအိၣ်ဂဲၤဝဲဒၣ်သ့ဒံးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ် နအဲၣ်ယၤယအဲၣ်နၤလီၤ. ဘၣ်ဆၣ်သနာ်က့ဒီး တၢ်ဒ်သိးဒီးပှၤတဲဝဲဒၣ်လီၤ. ပှၤအၢဒၣ်တကိးအိၣ် ပှၤဂ့ၤဒၣ်တကိးအိၣ်လီၤ. အဃိသတးဒီး Russia န့ၣ်ဒုး ပှၤမ့ၢ်ထံၣ်လၢအအၢဘၣ်ဆၣ်သနာ်က့ဒီး မ့မ့ၢ်လၢ Kim Jong Un အတၢ်ထံၣ်ဒုး Russia မ့ၢ်ပှၤလၢအဂ့ၤကတၢၢ် လၢအသုဝဲသ့ၣ်တဖၣ်အဂီၢ်လီၤ. ဒီးမၤတဘၣ်ဘၣ်တၢ်တခါအံၤလီၤ. အဝဲန့ၣ်ဒီးမ့ၢ်ဝဲဒၣ် North Korea အသုးလၢလဲၤဝဲဒၣ်လၢ Russia ကီၢ်ဒ်သိးဒီးကဘှီထီၣ် ကသူၣ်ထီၣ်က့ၤဝဲဒၣ်တၢ်လီၤမုၢ်လီၤပှီၢ်လၢအဘၣ်ဝဲဒၣ်ဒီး Ukraine အကျိချံဖးဒိၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.